ဂီၤလၢအဂ့ၤနီၤ, ကစံးမးလၢဂီၤလၢအဂ့ၤ, ခဲအံၤယဟဲတုၤလၢသဝီဝၣ်ဒိၣ်ကျိလံနီၤ, ဒီးခဲခါအံၤန့ၣ် ဘၣ်လၢပှၤတ့အီၣ်ဖီအီၣ်တၢ်လၢခရံာ်အိၣ်ဖျဲၣ်အမူးသးဖှံခဲမဟါနီၤ, အဝဲန့ၣ်တၢ်ရဲၣ်တၢ်ကျဲၤန့ၣ် ကအိၣ်ဝဲဒၣ်ခဲမဟါနီၤ, ဒီး ပတဲဒ်လဲၣ်ဝဲ တနံၤညါအံၤခီဒီး တမ့ၢ် တ clip ညါအံၤ တမ့ၢ်ခရံာ်အိၣ်ဖျဲၣ် အတၢ်ရဲၣ်တၢ်ကျဲၤဒံးဘၣ်, ယကလဲၤထီၣ်လၢ ယမါအစ့တဘ့ၣ်လၢပတမၤအီၣ်လၢၤဘၣ် တနံၣ်ညါခံနံၣ်လံနီၤ, တမၤလၢၤဘၣ်ခံနံၣ်လံဒီး သ့ၣ်ယီၤဝၣ်ယီၤထီၣ်ဘၣ်ဆၣ်သနာ်က့ ကလဲၤဒုးနဲၣ်ဒီပုၢ်ဝဲၢ်လၢ တၢ်လီၢ်လၢ အဝဲဒၣ်တၢ်ဟးလိာ်ကွဲလီၢ်တခါနီၤ, နီၢ်ကီၢ်န့ၣ် ယအဲၣ်ဒိးလဲၤဃီၤနီၢ်ဆါတုၤလၢအဝဲဒၣ် ပဒိၣ်အတၢ်မၤလီၢ်န့ၣ် ယကလဲၤဆိဖဲတၢ်တတီၤ ပဒိၣ်တၢ်မၤလီၢ်ခံတီၤလၢာ်လီၤ, ဘၣ်ဆၣ်ကဲတၢ်ဟးလိာ်ကွဲလီၢ်လၢပှၤဟဲဒီးပှၤဒိတၢ်ဂီၤဒီးပှၤ ပှၤဆီလီၤဒဲဒီးပှၤမံအိၣ်ဘှံးအိၣ်သါအသ့နီၤ, ကလဲၤဒုးနဲၣ်ဒီပုၢ်ဝဲၢ်ထံၣ်နီၤ, လဲၤကွၢ်သကိးဒ်ယၤ အဝဲတုၤလံနီၤ, အမ့မ့ၢ်တၢ်တခါခီန့ၣ် အဝဲဒၣ်အိၣ်ဘှံးအိၣ်သါလီၢ် ဝဲဒၣ်နီၢ်ဃီဒီးတဘၣ်တၢ်ပဲာ်အီၤဒံးဘၣ်, ဖဲအိၣ်ဝဲဒၣ်ယဒ့ပဲာ်တဂၤလီၤနီၤ, ဝဲဒၣ်မၤတၢ်လၢသ့ၣ်ပှၢ်နီၤ, နီၢ်န့ၣ်တၢ်လီၢ်မုၢ်ဂ့ၤမးနီၤ, ဟဲအီၣ် picnic သ့ၣ်သ့နီၤ, picnic န့ၣ် ပှၤထံဆးလီၤဝဲ, ထံဖိနိဖိအိၣ်လၢပှဲၤနီၤ, ဟဲလၢ ပတဲဒ်လဲၣ် ဟဲလၢပာ်လိ လၢအဝဲသ့ၣ် ဘၣ်လူနီၣ်ထံလၢတၢ်ကိၢ်ခါဆၢကတီၢ်နီၤ, အဝဲတတံၢ်ဘၣ်ဒံးဘၣ်, ပှၤတၢ်လီၢ်မုၢ်ကတၢၢ်နီၤ, အဝဲလၢကနၢခီၣ်ထံးအဂီၢ် လဲၤကၠိခီၣ်ထံးဧါနီၤ, မ့ၢ်ကွၢ်က့ၤလၢန့ၣ်န့ၣ် ဝဲဒၣ်ယစံကျဲ ဟဲဝဲဒၣ်ဖဲကျဲတဘိ, ကျဲတဘိဒီး တနံၣ်ညါဟီဒီး ပတမၤအီၣ်လၢၤဘၣ်ဒီး အဝဲဒၣ်ခဲထီၣ်ဝဲန့ၣ်နီၤ, တၢ် ပှၤတမၤနီတဂၤက့ၤ, ကစၢ်န့ၣ် ဆိကမိၣ်သး ခဲမဟိမးနီၤ, မ့ၢ်ခဲမဟိဒီး တဖျါလၢၤဘၣ်, ခိးဘ့ၣ်တဖျါလၢၤဘၣ်, ဒီပုၢ်ဝဲၢ်သ့ၣ် ယဒဲဖျါကၠိလူန့ၣ်န့ၣ်, ဒဲဒုး ကနးလီၤ ခီၣ်လၢ cement နီၤ, အိၣ်ဒီးတၢ်ဟးလီၢ်ကနး, ကွၢ်ကဖျါယၤသ့ၣ်ညါဘၣ်, အဝဲန့ၣ်လၢန့ၣ်နီၤ, အဝဲန့ၣ် ပနွဲၣ်တခိၣ်န့ၣ် အိၣ်ဒီးလၢဖးဒိၣ်န့ၣ် ပအီၣ်မ့ၤအီထံလၢအခိၣ်ဒီးသ့, ဘၣ်ဆၣ်တၢ်တခါအံၤလၢ ယပုၢ်အတၢ်လ့တပၤ လၢန့ၣ်တပၤဃီန့ၣ် တဖျါဘၣ်နီၤ, တၢ်ပတမၤအီၣ်စံလၢၤဘၣ်ဘျီ နီၣ်ခဲထီၣ်နီၤ, မ့ၢ်ခဲမဟိဒီးကပျီဝဲ ဂ့ၤဂ့ၤဘၣ်ဘၣ်လီၤ, အဝဲဒၣ်လဲၤကၠိကါကျဲဖျါလူန့ၣ် ပှၤကူၣ်ဝဲဒၣ်နီၤ, ခဲနထီၣ်တုၤဖျါ ဘီကၠီၤလီၤအီၣ် ပပျၢ်သၣ်မံနၤဧၢ, ကၠီၤလီၤအီၣ်ပပျၢ်သၣ်မံ ကလဲၤထီၣ်ပၠး ဂိၤမီၣ်တကိး လၢတၢ်ဟးလိာ်ကွဲလီၢ်တတီၤလီၤနီၤ, လၢထးန့ၣ် တတီၤဃီလဲၣ် တၢ်မ့ၢ် အဝဲတတုၤလၢရူဒံးဘၣ်နီၤ, ရူဃီဒီးအိၣ်လၢထးတစဲးဖိ, မ့ၢ်ဒီပုၢ်ဝဲၢ်ပဲာ်ဘၣ်ဝဲဒံးဘၣ်, အါတက့ၢ်လၢပှၤ တၢ်ပဟဲဟးတတုၤဘၣ်နီၤ, လဲၤကၠိခိၣ်လၢထးန့ၣ် ဒ်သိးလၢကဘီယူၤလီၤတဲာ်လၢညါန့ၣ်, ကပၢ်ကဘီယူၤလီၤတဲာ်န့ၣ်, လဲၤထီၣ်ကျဲတဘိအံၤလီၤ, ယလဲၤကွၢ်တဘျီလံ ပှၤဟံးန့ၢ်ဝဲအထးကံထးကျီ ပှၤဟးက့ၤပီၢ်ဃဲၢ်ဧါ, အဝဲန့ၣ်လၢ ကၠီၣ်တဲၣ်ကိးဝဲ สำนักงาน ဝဲကိးဝဲရူနီၤ, အဝဲကတီၤထီၣ်က့ၤ မဲၢ်ငီခံအရူ ဘၣ်ဃးလၢသ့ၣ်ပှၢ်ရူနီၤ, ကလဲၤထီၣ်ဒုးကွၢ်လီၤသုလၢန့ၣ် တစဲးဖိ ဒီပုၢ်ဝဲၢ်သ့ၣ်နီၤ, ဟဲဘၣ်လံဒီး review ဝဲ တၢ်လီၢ်တၢ်ကျဲတစဲးဖိ, မ့ၢ်တၢ်တခါလၢယဟဲက့ၤမၤအီၣ်ကံတခါပှၤ ယဆဲးအီၣ်ထုဘၣ်ကိးမုၢ်နံၤ, ဝဲ တၢ်မနုၤလဲၣ် ယုၢ်အိၣ် လံၣ်အိၣ် လံၣ်ဘီခၣ်ဒီးအိၣ်, ဆဲးလီၤထုဖဲန့ၣ် ဟဲကွၢ်ဒီးဘၣ်ကိးမုၢ်ဂီၢ်, ဟဲမၤအီၣ်ကံခါဒုးတၢ်ဟဲက့ၤအိၣ်ခရၣ်လံလီၤ, ယတက့ၤလီၤတဘျီဒ်ကျီကျီဘၣ်, ခဲမဟိတနံၣ်ဒုး မ့ၢ်ဟဲက့ၤထီၣ်ဒုးဘၣ်ထီထီၣ်ဒီး Wi-Fi မတၤ ဆဲးကျိးမူတကိးကန့ၢ်စဲးဖိနီၤ, Wi-Fi ပာ်ဝဲဒုးမၤတၢ်သ့နီတမံၤဘၣ်, ဂိၤမီၣ်တကိးသ့ၣ်နီၤ, လဲၤထီၣ်ကွၢ်လၢထးတီၤဒီး အဝဲဒၣ်လိၣ်လၢ်လၢသ့ၣ်ပှၢ်သ့ၣ်တဖၣ်သူၣ်ဝဲမးနီၤ, သူၣ်ဝဲတကတၢၢ်တၢၢ်ဒီဒူၣ်လီၤ တမ့ၢ်ထဲတခါသ့ဘၣ်, လၢပှၢ်ပူၤလၢထးဒီးအိၣ်ဒီဒူၣ်, ဒီးကဲဘျုးကဲဖှိၣ်မးလၢပှၤသဝီဖိအဂီၢ်စ့ၢ်ကီးလီၤ, ပှၤကတ့ဒဲဧါ တ့တီၢ်ဧါ အဲၣ်ဒိး ဒုးဒၢးခိၣ်လၢလိၣ်လၢ်လၢခုၣ်ခုၣ်န့ၣ် ပှၤဟဲကျီဖဲဖဲနီၤ, ဟဲဃ့နၢ်ခွဲးဒီးကျီသ့, ဂီၤပှၤလီၢ်ကျီဝဲဒၣ်လံန့ၣ်ဧါ, ပှၤတ့က့ၤဝဲလၢအဘီၣ်ဘီၣ်ခါန့ၣ်, ဒီးယဲဒၣ် ယမ့ၢ်ဟဲက့ၤ ခဲမုၢ်န့ၣ် ယကမၤထီၣ်ကဒဲလိၣ်လၢ်တဖျၢၣ်ယဲ, အမ့ၢ်တၢ်လီၢ်ဖဲန့ၣ် ကလံၤဆူၣ်နၤ ဒီပုၢ်ဝဲၢ်သ့ၣ်, ကဲလံၤန့ၣ် ဆူၣ်တဆူၣ်န့ၣ် အတကျၢၤလၢၤဘၣ်န့ၣ်, နဒိလၢထးဝါ နဘၣ်ဒိဒီးထးပန့ၣ်မ့ၢ်ဃံး, မ့မ့ၢ်လီၢ်ခူၣ်ကိးဝဲကဘၢၣ်နီၤ အူခဲဒူၣ်န့ၣ်, လၢပှၤဒုးဒၢးခိၣ်ဒူၣ်န့ၣ် အဝဲကျၢၤ နီၢ်ကမီကမီဖိကျါ, ဂ့ၤဒိၣ်မး, ပကဟးပၠးဒီပုၢ်ဝဲၢ်လၢဟးလၢခီၣ်ဟါ, အမၤလၢစကဲးဒုးဒိတၢ်ဂီၤ, ဒိပၠးဒီပုၢ်ဝဲၢ်တချုးဘၣ်နီၤ, နီၢ်ကမီဖိ, ဂ့ၤဒိၣ်မး, အဝဲပှၤမၤတၢ်ဖဲဒူၣ်န့ၣ်မ့ၢ်ဒၣ်ပှၤကညီလီၤအိၣ်ဖံးနီၤ. တၢ်တလိၣ် phone စးယါအိၣ်က့ၤနီၤ, မ့မ့ၢ်လၢ Android ဘၣ်န့ၣ်, အဝဲ concern လၢစဲးဖိ, ကဲထီၣ်ပှၢ်လၢာ်လံနီၤ, ကဲထီၣ်က့ၤကဲထီၣ်ပှၢ်, တၢ်လီၢ်တၢ်ကျဲဝဲရူနီၤ သ့ၣ်ပှၢ်ရူ, အမၤတၢ်ဖဲမ့ၢ်ပုၢ်ဒ့ကၢ်လံၤစ့ၢ်ကီးလီၤနီၤ, တမ့ၢ်ပှၤဂုၤပှၤဂၤဘၣ်. ပတမ့ၢ်လၢပှၤယံၤပှၤယီၢ်လိာ်သးဒီးပှၤဆံၣ်စ့ၢ်ကီးဘၣ်. တၢ်တခါအံၤလံၣ်အိၣ်က့ၤမးနီၤအံၤ, ဘၣ်ဆၣ်သနာ်က့န့ၣ်, လၢတၢ်ကရၢပူၤလၢရူတၢ်ကရၢပူၤန့ၣ် အဝဲသ့ၣ်, အဝဲတဟ့ၣ်ဝဲခွဲးယာ်ယဘၣ်နီၤ, ပျံၤဟဲအီၣ်တပှၢ်လီၤ, လံၣ်ဟဲအီၣ်မီလဲကဲသၣ်ဒ်ဧါနီၤ. လၢမုၢ်ဟါလီၤန့ၣ် ဟဲအီၣ်မီကဲသၣ်ပၢ်အံၤ, ပျံၤန့ၣ်အီၣ်ဝဲဒၣ်သ့ခါသၣ်, ကီၢ်ကၠိရိ, ကီၢ်ကၠိရိဘ့ၣ်တမ့ၢ်သုထံၣ်ယၤ, အန့ၣ်ဒ်န့ၣ်, အန့ၣ်, အီၣ်တီၤပျၢ်သၣ်မံၤ တၢ်ပှၤကတီၤက့ၤဝဲဒီးက့ၤဒီးပှၢ်ကဲထီၣ်က့ၤပှၢ်လဲၤကၠီလံန့ၣ် နအိၣ်မုာ်တၢ်, လၢလါမးလၢ လါအ့ဖြ့ၣ်န့ၣ်ပှၤ, ဟဲနီၣ်ကွၢ်ဖံ, တၢ်ချုးကံကလၢ်နီၤ, အဝဲန့ၣ်လၢယမံၤပှၢ်သဝီနီၤ, သ့ၣ်ပှၢ်အရူတၢ်လီၢ် ဂိၤမီၣ်တကိးမ့ၢ်အဲၣ်ဒိးဟဲဟး ဟဲဟးသ့နီၤ, ဟဲဟးသ့ဒီးဟဲမံကသုၣ်ကသီလံ, ဟဲအီၣ် picnic မၤမတၤဒ်လဲၣ်, အရူ, ထံၣ်လိာ်သးဒီး နာ်က့န့ၣ် တၢ်လၢဒၢးပူၤယဲ ပမံဘၣ်ဘျဲလံနီၤ, မ့ၢ်ဟဲအါတက့ၢ်ယဲ ယမံတၢ်ပျီပူၤ, မံတၢ်ပျီပူၤမၤလီၤဒီးဒဲ, မ့တမ့ၢ်ဘၣ် မၤဒီးမၤတၢ်ဖိတဘ့ၣ် အဝဲဒၣ်ပှၤဘၣ်မူဘၣ်ဒါဖဲတဂၤန့ၣ် အဝဲတချုးဘၣ်လဲၤဖီဂုာ်ပှၤတၢ်လၢ အဝဲဒၣ်ချုးအိၣ်ဖျဲၣ်အပှဲၤန့ၣ်နီၤ, ပကိးလၢပုၢ်ဒ့ကၠီပဲၣ်န့ၣ် ဝဲဒၣ်မ့ၢ်ပှၤသူၣ်ဖီတခါန့ၣ် ဖးယံၤနီၤ ဖျါဃံဖျါလၤက့ၤမး, ကၠီတဲကိးလၢ ช้างทอง န့ၣ် မ့ၢ်ပှၤကညီကိးယဲဒီး ယကိးတဘၣ်ယဲဘၣ်နီၤ, ဂ့ၤဒိၣ်မးလီၤ ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်နီၤ, ဖးတဘ့ၣ်ညါ, တၢ်အိၣ်သးဖျါလၢကစၢၢ် ဖျါလၢကလိ, မ့မ့ၢ်ယကွၢ်လီၤတဖျါဘၣ်နီၤဒီးသ့ၣ်နီၢ်ခီန့ၣ် အဲၣ်ဒိးဒုး ခီခဲမုၢ်ဆ့ၣ်တနံၤမးနီၤ ကလဲၤဒုးန့ၢ် ဒီပုၢ်ဝဲၢ်ဆူမဲာ်ညါတချုးလၢ အတၢ်မၤလီၢ်လၢ ပှၤသူၣ်ဝဲဒၣ်စပံးအလီၢ်ဒီး တဒိဒၢအလီၢ် လၢဒိးန့ၢ်တၢ်မၤစၢၤလၢစီၤပၤ အတၢ်ဟ့ၣ်ဂံၢ်ဟ့ၣ်ဘါ, စီၤပၤတၢ်ကရၢကရိတၢ်ဟ့ၣ်ဂံၢ်ဟ့ၣ်ဘါ, ဖဲနဟဲ နဟဲ အဝဲဒၣ်မၤသူၣ်ထီၣ်နဒဲဖိတဖျၢၣ်နမံမုာ်ကတၢၢ်ဃီနီၤ, ဂ့ၤမုၢ်နီၢ်မ့ၢ်နမံလၢတၢ်ကိးပူၤဒံးမး, အမုၢ်အလီၤနကနၢ်ဟူလံာ်ကတီၤသီၣ်ဖံ ဘၣ်ဆၣ်သနာ်က့ တညီကၣ်ကံးလၢနကခးအီၣ်ဘၣ်မၤတၢ်အိၣ်လၢတၢ်ကရၢပူၤယဲဒီး ခးတဘူၣ်ယဲဘၣ်, ပှၤတဟ့ၣ်ခွဲးယဲဘၣ်, ဘၣ်မနုၤလဲၣ်ပှၤကဟုကယာ်က့ၤဝဲစ့ၢ်ကီး, သ့ၣ်တဖၣ်အံၤန့ၣ် သ့ၣ်တဖၣ်အံၤ သ့ၣ်တဒူၣ်အံၤ အဝဲသ့ၣ်သူၣ်ဝဲမး, သူၣ်ဝဲ, လၢညါန့ၣ် ယဝဲၢ်ကၠီတဂၤလၢထီၣ်ဒီးယၤ ပကိးလၢ ကံၣ်ကံၣ်ပၢ်နီၤ, ကံၣ်ကံၣ်ပၢ်န့ၣ် အဝဲဟဲအိၣ်ဖဲမ့ၢ် 18 နံၣ်, မ့ၢ် 18 နံၣ်ဒီး ဟဲက့ၤဝဲတနံၤညါ လၢမဟါဒီးယၤန့ၣ်, အဝဲ အမါဆှၢထီၣ်စ့ၢ်ကီး ကိၣ်ပှ့ၤဒ်သိးယတဲန့ၣ် တကထိဘးနီၤ လၢတၢ်မၤစၢၤ, ခရံာ်အိၣ်ဖျဲၣ်န့ၣ် မၤကိးမုၢ်နံၤဒဲးလီၤ. အဝဲမ့ၢ် အမါန့ၣ်မ့ၢ်ပှၤလၢ ထီၣ်ဘူၣ်ထီၣ်ဘါ ဂ့ၤတကံဒ်လီၤ, အဝဲန့ၣ် တၢ်ဘူၣ်တၢ်ဘါလီၤ. ဝဲန့ၣ်အမါမ့ၢ်ပှၤခရံာ်ဖိနီၤ. ဒီပုၢ်ဒီဝဲၢ်လၢက့ၤလီၤကျဲစဲးဖိနီၤ. OK, ဆူမဲာ်ညါတ clip န့ၣ် ကလဲၤထံၣ်ကွၢ်ဒီးက့ၤဘၣ် အဝဲစီၤပၤတၢ်ဆီၣ်ထွဲပှၤဒူပှၤသဝီဖိ လၢကဂဲၤဆၢထၢၣ်လၢအခီၣ်ကသ့ ကအိၣ်ဒီးတၢ်ဟဲနုာ်အဂီၢ်နီၤ. ခဲန့ၣ် အါလၢဝၣ်ဒိၣ်ကျိပှၤသူၣ်ဝဲဒၣ်တဒိဒၢ, ပကိးတဒိဒၢန့ၣ် ကၠီၣ်တဲၣ်ကိးဝဲလၢစးဝါလိၣ် မ့ၢ်ကိးလီၤဝါကျိာ် ယကိးတဘၣ်ဘၣ်နၤ. အိၣ်ထးခိၣ်ဘ့ၣ်လၢ်လီၤ သးပ့ၤနီၣ်က့ၤန့ၣ် အသ့က့ၤယၤတဘၣ်. အဝဲနီၤဒီးသ့ၣ်နီၤဒီးဝၣ်လၢအဝဲစံပျီပူၤ, စံပျီပူၤ OK နီၤ. See you. ထံၣ်လိာ်သးဆူမဲာ်ညါတ clip ဒီး. ဟ့ၣ်ဝဲအံၤန့ၣ်မ့ၢ်ဝဲ တၢ်အိၣ်သးလၢသဝီဝၣ်ဒိၣ်ကျိနီၤ. တဲမးပှၤဟံၣ်ပှၤဃီကျဲအူကျဲဘိမနုၤ ယကတဲဘၣ်ဒီပုၢ်ဝဲၢ်နီၤ. စးထီၣ်လၢသဝီခိၣ်လီၤနီၤ, သဝီခိၣ်န့ၣ် ပှၤဟံၣ်အိၣ်တဖျၢၣ်လီၤတၢ်လိၣ်, ဒီးလီၤလၢလၢ်န့ၣ် အိၣ်ကွ့ၢ်ကွ့ၢ်နီၤ, က့ၤအိၣ်လၢကျိးသဝီပူၤသူၣ်အိၣ်သးအိၣ်န့ၣ်, ကွၢ်ပၠးဘၣ်လၢ ပှၤကယီယီလၢသဝီပူၤ ပတၢ်အိၣ်သးခဲလၢာ်ခဲဆ့ တၢ်လီၢ်လၢအမံၤဒိၣ်ညါန့ၣ် တၢ်လၢဝၣ်ဒိၣ်ကျိအံၤ, ဒီးမုၣ်ကနီၤတဂ့ၤယဲ မ့ၢ်တဂ့ၤယတဟဲအဲၣ်ယဘၣ် တၢ်ဒိၣ်တၢ်ဂ့ၤတလၢ, ယန့ၣ်မ့ၢ်ထုးသူၣ်ထုးသးတန့ၢ်လၢၤဒီး ဘၣ်ဃ့အဲၣ်ညီ, သဝီဝၣ်ဒိၣ်ကျိ review ဒီပုၢ်ဝဲၢ်လၢတၢ်အိၣ်သးလၢဒူသဝီတၢ်အိၣ်သးကဲး, အဝဲ ဟံၣ်ခံဖျၢၣ်တဖျၢၣ်, ဟံၣ်ခံဖျၢၣ်တဖျၢၣ်လၢအိၣ်လၢ ဘူးလၢထံခံနီၤ, တဲမးလၢဘူးလၢထံခံနီၤ, လီၤဆူလၢ်ဒီး ကမၣ်တကိးကထံၣ်လီၤ ပှၤဒၢးပှၤလီၢ်, တၢ်လဲၤထီၣ်လဲၤထီဒီးပှၤမၤက့ၤဒီးခိၣ်လၢ အဝဲထးဝါသူပျၢ်မး, ဘၣ်ဆၣ်နာ်က့လၢပှၤဒၢးပှၤလီၢ် လၢပှၤတီပှၤတဲန့ၣ် ပှၤအိၣ်ဝဲမုာ်, မၤဒၢးခိၣ်လၢတၢ်ကိၢ်ခါန့ၣ် ထံၣ်လီၤအိၣ်ဒၢးဖးလၢ်လီၤ, မ့မ့ၢ်ယၤန့ၣ် မ့ၢ်ဟးက့ၤထီၣ် ဆ့ၣ်နီၤန့ၣ် အါလၢယမၤလၢလၢ်နီၤ လၢဝဲတဘျီလၢလၢ်တက့ၢ်ဒ်လၢ တလံၤဆူၣ် တဲလၢတဖျၢၣ်ယဲနီၤ ဖးတပူၤဖးတ့ဒ်လၢ လၢယမၤတပာ်နီၤ. ကျဲတဘိအံၤ ပမ့ၢ်တကိးနီၤ လဲၤလၢ အဝဲဒၣ်စီၤပၤ အတၢ်ဆီၣ်ထွဲတၢ်မၤလီၢ်နီၤ လီၤလၢတၢ်တပၤ ခဲမုၢ်ဆ့ၣ်မး, ယက review ဒီပုၢ်ဝဲၢ်ခဲမုၢ်ဆ့ၣ်မး တၢ်သူၣ်တၢ်ဖျးအိၣ်မတၤဒ်က့လၢာ်နီၤ, အအံၤန့ၣ် တၢ်ဟးလိာ်ကွဲလီၤဒီး အဝဲတဲယၤလဲၣ်ဒူသဝီတၢ်အိၣ်သး ပှၤတၢ်နၢဝဲလၢပှၤတိၢ်ဝဲတကိးသၣ်လၢၤနၤ ပှၤတကိးသၣ်နၢတၢ်ဝံၣ်ဂ့ၤတဲဆၢဂ့ၤလဲၣ်ထံၣ်ဘၣ်, ဘၣ်ဒီးသ့ၣ်ညါဖါတံၢ်ခါရံပၢ်ယၤ အပျဲညီဝဲအကျဲယဲၢ်, တၢ်ကဘၣ်တဲာ်ဝဲ ကဘၣ်သ့ၣ်ညါဝဲန့ၣ်, ဘၣ် တၢ်လဲၤထီၣ်လဲၤထီလီၤ ခါခါအံၤ, မ့ၢ်တကိးသ့ၣ်နီၤ ပှၤအါဂၤဒီးသူၣ်ထီၣ်ဟံၣ်သူၣ်ထီၣ်ဃီ ကျဲးစၢးဝဲ, တနီၤနီၤမၤဝဲဒၣ်လၢဘံလၢမ့ၤနီၤ လၢ cement တနီၤမၤလၢသ့ၣ် ထဲကျဲမုၢ်ခိၣ်တဘိလီၤနီၤ, မၤခဲလၢာ်ဒုးမၤတသ့ဘၣ်, တဒီးစဲးကဲဒီးကျဲလီၤကျဲယၤ ကံပာ်ယၤဘၣ်ဘၣ်, တအိၣ်ခ့တဝါယဘၣ်နီၤ, အဝဲရှဲတဖျၢၣ်လၢတဲထီၣ်သးသီသီလၢ ဝဲဒိၣ်ကျိသဝီပူၤနီၤ, မ့ၢ်ဒၣ် ဒုးထံၣ်ဒီပုၢ်ဒီဝဲၢ်လၢ တဖါတံၢ် ဒီးသဝီသးပှၢ်ဒီးကဲသဒီး ယဖါတံၢ်ယဒီပုၢ်ဝဲၢ်ဂၤဒီး ယမိၢ်ကဒီး သဝီသးပှၢ်ကိးလၢတံၢ်ကၠီၤလိာ် တံၢ်ကၠီၤလိာ် သဝီသးပှၢ် မဟါယစဲးကဲအပျီထူၣ်ဖျိ လၢကျဲဒီးဝဲ ဟးက့ၤဒီးဟးကထီက့ၤယၤ ထူၣ်ဖျဲးနီၤ, စဲးကဲပျီထူၣ်ဖျဲး, ပျီထူၣ်ဖျဲး ဝဲဖါတံၢ်ဒီးယလီၤ ပကိးလၢတံၢ်သ့ တံၢ်သ့နီၤဒီး အိၣ်သးဒူသဝီ တၢ်အိၣ်သးသဝီဖးဒိၣ်ညါ ပှၤဟံၣ်အိၣ်ဝဲဒၣ် 57 ဖျၢၣ်နီၤ, 58 ဒီးစဲးတဲတၢ်တဲတၢ်ကီၢ် ယဒီးယပုၢ် ယထုးမီၤသဲဒီးယပုၢ် တၢ်ပဒီ တၢ်အဲၣ်တီ အမါမး တဲမ့ၢ် ဝဲတုၤလီၤလံ လီၤကဒါက့ၤလၢ ယပုၢ်အဒၢးလံ လၢဘၣ်တပၤန့ၣ် သုကထံၣ်ဘၣ်လၢ clip လၢခရံာ်အိၣ်ဖျဲၣ် clip တခါမး ပှၤ ဒီးမီတပူၤစုတပၤ တၢ်အဲၣ်မၤတၢ်ဒိၣ်ဒိၣ်က့ပၤနၤဧၢ, ဖီၣ်ဒီးတၢ်ဂီၤဒၢတကပၤ, ယဝဲညိၣ် ယဝဲညိၣ်, အဝဲမ့ၢ်ယပုၢ်ဒ်တူၢ်အဟံၣ်မးနီၤ, အဝဲဒၣ်တမ့ၢ်ပှၤတဒါတဘၣ်ဘၣ်လၢ အဝဲဒၣ်ယမါအဖီလာ်, ယမါအဖီလာ် န့ၢ်ပုၢ်န့ၢ်ဝဲၢ်ဒူၣ်အံၤ အိၣ်ဒီးကဲကၠီၤယါအံၤ ကွၢ်ဒီးသးခုယံၤ ကွၢ်ဟံၣ်ဃီဂ့ၤဒိၣ်မးနီၤ, တ့ဝဲဒၣ်ခံကထၢ ဒီးတၢ်ဆါတၢ်ပှ့ၤလီၢ်တကထၢ, OK နီၤ, ပတူၢ်ဖံလီၤနီၤ, OK နီၤ ဂီၤမီၢ်တကိးတဂၤလီၤ, ဒီပုၢ်ဝဲၢ်သ့ၣ်နီၤ, ဝဲဒၣ်လၢ ဝၣ်ဒိၣ်ခံ ပကိးလၢဝၣ်ဒိၣ်ခံတတုၤဒံးဘၣ် ခံဒံးအိၣ်လၢထးဒံး, နာ်က့ ယမ့ၢ်ဟးက့ၤအိၣ်န့ၣ် ယဟးဃုဝဲဒၣ်ကျၢလီၤ, ဒီးဒ်သိးယတဲန့ၣ် တၢ်တချံၣ်ဘ့ၣ် အဝဲဒၣ်ယအဲၣ်ဒိး review ဂုၤဝၣ်ဒိၣ်ကျိ အတၢ်အိၣ်သးအသဝီတၢ်ဃံတၢ်လၤသ့ၣ်တဖၣ်နီၤ လၢ ပဟဲအိၣ်အမုာ်ဒီး ပဒိးန့ၢ်ဘၣ်ကလံၤလၢအဆှံ, အဝဲန့ၣ် ဂီၤမီၢ်တကိးမ့ၢ် ဟးက့ၤဒီးအဝဲန့ၣ် ဆဲးကျိးယၤသ့နီၤ နကွၢ်လီၤဝဲ, နကွၢ်လီၤဝဲလူၤလၢ်န့ၣ်နီၤ အိၣ်ဒီးစံာ် ကိးဘ့ၣ်တဘ့ၣ်တဘ့ၣ်ဘ့ၣ်ဘ့ၣ်ဝဲလၢတၢ်ကွၢ်ခံကတၢၢ်လီၤ. ဘၣ်ဆၣ်တၢ်လီၢ်ဖဲန့ၣ် နမ့ၢ်မၤအီၣ်စံာ်န့ၣ် ဂီၤမီၢ်တကိးနီၤ နဘၣ်တ့ဒီးမဲာ်ဒၢ, တၢ်တမျိုးညါနၤ မဲာ်ဒၢဒ်သိးကမါတဖျၢၣ်မး, ထံန့ၣ်လီၤဃုာ်ဒီးမဲာ်လီၤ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 လၢကမါပူၤပှဲၤမးန့ၣ် ဝဲဒၣ်ထံန့ၣ် ကလုၢ်ပာ်ထီၣ်က့ၤ ကလီၤဝဲဒၣ်လၢတခိးဘ့ၣ်ပူၤ လၢစံာ်ကျါပူၤ, နမ့ၢ်တတ့ဘၣ်န့ၣ် နဘုန့ၣ်တဂ့ၤဘၣ် နဘုန့ၣ်ကဘီဘၣ်မနုၤလဲၣ် မဲာ်န့ၣ် ကလီၤဒၢးဝဲဒၣ် နဘုအခီၣ်ထံးသ့ၣ်တဖၣ်န့ၣ်ဒီး ကကူၣ်ဝဲတနီၤဒီးကလုၢ်ပာ်, ပတဲယၤလဲၣ် ကဆီၣ်ဘျ့ၣ်ဝဲဒၣ်နဘု, အဝဲဟဲလီၤလၢကစၢၢ်ကဆူးပူၤန့ၣ် မ့ၢ်အိၣ်ထံခံထံဘိလၢတၢ်လီၢ်ဖဲမဲာ်ဂ့ၤနီၢ်ကီၢ်လီၤ. ပှၤ အတပာ်ဒီးဟီၣ်ခိၣ်ကပ့ၤဘၣ်ဝဲန့ၣ် ကဆှီဒီမဲာ်ဝၣ်ဒိၣ်ကျိနီၤ. တဲညီဘၣ် တၢ်လီၢ်ဝၣ်ဒိၣ်ကျိ မုၣ်ကနီၤတဂ့ၤ မဲာ်တဂ့ၤ အိၣ်ညီခံခါ, တၢ်လၢအဂ့ၤသ့ၣ်တဖၣ် တမူတကိးဒီးတၢ်အဲၣ်တၢ်ကွံအါ အဃိသတးန့ၣ် ဒ်သိးတဲန့ၣ်နီၤ ပကစံးဘျုးက့ၤဒီပုၢ်ဒီဝဲၢ်လၢ clip ဆူမဲာ်ညါလၢခရံာ်အိၣ်ဖျဲၣ် ခဲမဟါတၢ်ရဲၣ်တၢ်ကျဲၤတ clip နီၤ, ပုၢ်ဖိဝဲၢ်ဖိလၢယူာ်ဃီၤစုအတၢ်မၤစၢၤသ့ၣ်တဖၣ်နီၤ, ဘၣ်ဆၣ်တၢ်ဂ့ၢ်တၢ်တ clip အံၤဃီဒီး အဝဲမ့ၢ်ဝဲဒၣ်ယဟး review ဂုၤ ဂီၤမီၢ်တကိး ယမ့ၢ်လဲၤဃီၤလၢအဝဲကိးဝဲစီၤပၤအတၢ်လီၢ်လၢတၢ်သူၣ်တၢ်ဖျးန့ၣ် ကထံၣ်ဘၣ်ဒီဒူၣ် မ့ၢ်စပံးသၣ် မ့ၢ်အဝဲတဒိဒၢသၣ် တၢ်သူၣ်တၢ်ဘျၢန့ၣ် အကလုာ်ကလုာ်နီၤ တၢ်ဘူၣ်တၢ်ဘီၣ်သ့ၣ်တဖၣ်နီၤ, ဘၣ်ဆၣ်သနာ်က့ဒီး ယဘၣ်ဒီးယတၢ်ဆၢကတီၢ်တအိၣ်ဘၣ်တစိၢ်ဖိန့ၣ် ယကဘၣ်က့ၤလီၤက့ၤဃီၤကဒါလၢယမံၤပှၢ်ဟံၣ်ဒီးလၢ concert အလီၢ်တစဲးဖိနီၤ, အဝဲမ့ၢ်တၢ်ဒုးထံၣ်ဂီၤမီၢ်တကိးဒီပုၢ်ဒီဝဲၢ်လၢ view လၢအဂ့ၤနီၤ, မုၢ်ဂီၤခီန့ၣ် တၢ်ဂၢၢ်န့ၣ် အီလုၢ်ထံတကဲဘၣ် ဂီၤမီၢ်တကိး, အီလုၢ်ထံတဘူၣ်ဘၣ် နထးခိၣ်န့ၣ်ဃဲဖး နစုန့ၣ် နလိၤယီၢ်ဃဲဖးန့ၣ် တမ့ၢ်လၢတၢ်ချံၣ်သိးတီၤဖျါဒ့ဘၣ်, တီၤဖျါဒ့န့ၣ် တၢ်ချံၣ် အဝဲကလံၤအူနၤန့ၣ် ထံန့ၣ် နဘျၢထီၣ်ထံဃီဃီန့ၣ် နဘၣ်စံၣ်ပလဲမကဲထံဃီလီၤ မ့ၢ်တၢ်ဂ့ၤဘၣ်. ဒီးဝဲမ့ၢ်တၢ်ဒုးသ့ၣ်ညါ ဂီၤမီၢ်တကိး ပှၤဟံၣ်တဖျါဘၣ်မး ပှၤဟံၣ်ဝဲဒၣ်အနီၢ်ဒီး ယမ့ၢ်က့ၤလီၤခဲကီမးနီၤ ယကဒုးန့ၢ် အတၢ်အိၣ်သးလၢဒူသဝီပူၤတစဲးဖိ ဒီးက့ၤဒုးန့ၢ်က့ၤ တၢ်အိၣ်သးလၢဝဲဒၣ် တၢ်ဘါယွၤတရီလၢယမံၤပှၢ်အိၣ်တပၤန့ၣ်, အန့ၣ်ခရံာ်ဖိအိၣ်ပှဲၤဒၢးလၢအိၣ်ဝဲတၢ ယမံၤပှၢ် ခံဒီး သၢဒီးလွံၢ်ဒီး ဆိကမိၣ်သးကအိၣ်လွံၢ်ဒီးလီၤ. ဒီးယကစၢ်ပၢ်မး မံၤပှၢ်ဒီးပကိးလၢမံၤပှၢ်လၢကဲဆီ မ့ၢ်က့ဘၣ်တၢ်ပှၤဟ့ၣ်ပှၤဖိမုၣ်ဒီးပဘၣ်ကိးလၢပၢ် အဃိသတးန့ၣ် ကွဲမုာ်ဘၣ်သုလၢတၢ်လီၢ်ဝၣ်ဒိၣ်ကျိ တၢ်လီၢ်လၢအဂ့ၤကတၢၢ်နီၤ သုမ့ၢ်အဲၣ်ဒိး ပှၤလၢအဲၣ်ဒိး ထါထါယိာ်ကိးယလၢ အဲၣ်ဒိးတၤတၢ်န့ၣ် ထီၣ်လၢလဲၤကၠိခိၣ်န့ၣ် လၢကဘီယူၤလီၤတဲာ်န့ၣ်လီၤ ထီၣ်မံလၢထးန့ၣ် မုၢ်တပှၢ်န့ၣ်ကွၢ်လီၤတၢ်န့ၣ် တၢ်မ့ၢ်တၢ်ဂၢၢ်ဒုးမၤတပ့ၢ်ဘၣ် နဆီလီၤဒဲန့ၣ် ဒဲမးဖျိးဒံးကလံၤဆူၣ်တဆူၣ်န့ၣ်နီၤ အဝဲထီနီၣ်မ့ၢ်ပီၣ်လဲၣ်န့ၣ် မ့ၢ် 1500 နီၤ ယလဲၤမၤကွၢ်ဒီး GPS ဝံၤတဘျီလံ လူၤပူၤကွံာ် 2 နံၣ်လံ 2 နံၣ် 3 နံၣ်ဧါနီၤ. OK တၢ်ဘျုးဒိၣ်မးလီၤ. စံးဘျုးဘၣ်ကိးမီၢ်တကိး တမူတကိးသ့ၣ်တဖၣ်လၢပိာ်ထွဲယၤလၢ YouTube အ channel သ့ၣ်တဖၣ်နီၤ. တၢ်ဆၢကတီၢ်လၢလၢာ်သ့ၣ်တဖၣ်န့ၣ် ခရံာ်အိၣ်ဖျဲၣ်အတၢ်မၤန့ၢ်အီၣ်ကဲတၢ်ထူးတၢ်တီၤ ဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် ကလီၤဘၣ်လၢယဒီပုၢ်ဒီဝဲၢ်ကိးဂၤဒဲး စးထီၣ်လၢ ယသရၣ်သမါ ယခိၣ်ယနၢ် ယသမူသကိးဒီး ယဖိဒိၣ်ကၢ်လံၤကိးဂၤဒဲး အဝဲန့ၣ် မ့ၢ်ယတၢ်ဆၢဂ့ၤသုလၢယသးဒီဖျၢၣ်ညါန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.